တနံၤညါအံၤဝဲယကတဲပၠးဝဲဒၣ် ယိၤတၢ်ကစီၣ်တခါလၢ တဝဲဒၣ် အကဲဝဲဒၣ်ပှၤလၢ သရၣ်ဖးဒိၣ်တဂၤမ့ၢ် မံၤလၢ ကိးဝဲဒၣ်လၢ ဖရိဖံဆါဝဲဒၣ် မူငါမ့ၢ်နီၤ, အဝဲဒၣ်ကဲဝဲတဂၤလၢ အမၤ research ဒီးအဝဲတဲသကိးဘၣ်ဃးဝဲဒၣ်ဒီး တဲဘၣ်ဃးဒီးကီၢ်ပယီၤတၢ်ဂ့ၢ်တၢ်ကျိၤ, ဒီးအဝဲကဲစ့ၢ်ကီးပှၤတဂၤဘၣ်ဃးလၢမၤဒၣ်ကိးဒၣ် diplomat မ့ၢ်နီၤ, လၢထံကီၢ်ခံဘ့ၣ်အဘၢၣ်စၢၤလၢယိၤဒၣ်ဝဲ, ခီမီအဝဲနာ်က့န့ၣ် analyze ဝဲဒၣ်တၢ်ဂ့ၢ်တၢ်ကျိၤဒီးလၢပှၤမၤတၢ်ကစီၣ်တဂၤအဂီၢ်ဒ်န့ၣ် ဟဲက့ၤတဲပၠးကဒါဝဲမ့ၢ် ဟဲက့ၤတဲပၠးကဒါဝဲအဃိန့ၣ် တၢ်တခါမ့ၢ်တၢ်လၢယကနၣ်ပၠးန့ၣ် လီၤသူၣ်အိၣ်သးအိၣ်လၢယဂီၢ်ယမ့ၢ် มุ่งงานนะครับ สัมภาษณ์คุณพงษ์พิสุทธิ์ บุษบารัตน์นะครับ ลงใน 101 World เกี่ยวกับเรื่องของการที่จะตั้งหลักความคิดนะฮะ ตั้งหลักความคิดใหม่ในยุคสมัยที่โลกนั้นติดลมนะฮะ ไทยตกหลุม ไทยตกหลุม โลกนั้นติดลม ในที่นี้เกี่ยวกับเรื่องอะไรนะครับ บทความนี้น่าสนใจมากทีเดียวนะครับ เกี่ยวกับเรื่องความสัมพันธ์ระหว่างประเทศ แล้วก็รัฐศาสตร์ระหว่างประเทศด้วยนะครับ คุณพงษ์พิสุทธิ์ บุษบารัตน์นะครับ เป็นอาจารย์นะครับ ภาควิชาความสัมพันธ์ระหว่างประเทศนะครับ ที่จุฬาลงกรณ์มหาวิทยาลัย แล้วก็เป็นผู้อำนวยการสถาบันศึกษาความมั่นคงและนานาชาตินะครับ ที่จุฬาลงกรณ์มหาวิทยาลัยด้วย โดย ဒီးအဝဲကဲပှၤတဂၤလၢအဝဲမၤတၢ်လၢ Chulalongkorn University လၢယိၤကီၢ်န့ၣ်မ့ၢ်နီၤ, အကဲဝဲဒၣ်သရၣ်ဖးဒိၣ်တဂၤညါမ့ၢ်နီၤ. ที่ในประเด็นที่เขาให้สัมภาษณ์คุณเพ็ญพิชา มุ่งงามเนี่ย เขาคุยถึงเรื่องของสถานการณ์ ซึ่งเป็นประเด็นเกี่ยวกับเรื่องของความสัมพันธ์ระหว่างประเทศ ซึ่งเชื่อมโยงมาถึงทั้งประเทศเพื่อนบ้านของเราเมียนมานะครับ แล้วก็เรื่องของไทย แล้วก็เรื่องของผลกระทบต่อภูมิภาคด้วยนะครับ แต่ว่าหลักๆ issue ใหญ่อยู่ที่เรื่องของ balkanization นะครับ ผมจะอ่านนะครับ บทความนี้น่าสนใจมากทีเดียวนะครับ เขาเขียนออกมาอย่างนี้นะฮะ ปัญหาในพม่าเป็นเรื่องซึ่งใกล้ตัวไทยมากที่สุด และเป็น အခီပညီန့ၣ် အဝဲတဲဝဲတၢ်ဂ့ၢ်ဝဲန့ၣ် ပှၤတဂၤလၢ ကိးဝဲ အဝဲသရၣ်တဂၤန့ၣ် အဝဲတဲတၢ်ကျိၤန့ၣ် အဝဲဟ့ၣ်ဝဲဒိတဲဘၣ်ဃးဒီး balkanization တၢ်လၢ balkanization န့ၣ် အဝဲဒၣ် ခီမီထံကီၢ်ဒ်သိးလၢ Europe သ့ၣ်တဖၣ်န့ၣ် အိၣ်ဖျဲၣ်ထီၣ်န့ၣ် လၢထံကီၢ်တဘ့ၣ်ပူၤလီၤန့ၣ် ထံကီၢ်တဘ့ၣ်ပူၤလီၤမး ထံကီၢ်တဘ့ၣ်န့ၣ်လီၤ သဲၣ်ဖးဒ်သိးလီၤ ကဲထီၣ်ထံကီၢ်ခံဘ့ၣ်သၢဘ့ၣ်ယါန့ၣ်မး ဟ့ၣ်ဝဲဒိခီမီဝဲထိၣ်သတြီၤဒီးပယီၤကီၢ်တၢ်အိၣ်သးမးနီၤ အဝဲကိးလၢ balkanization အဝဲန့ၣ် အဝဲတဲပၠးဝဲဒၣ်မးနီၤ. เป็นปัญหาที่ยุติยาก สถานการณ์ที่กำลังเกิดขึ้นในเมียนมา ไม่ใช่ปัญหาเดียวกับที่เคยประสบมาในช่วงทศวรรษ 1990 หรือต้นทศวรรษ 2000 เพราะตอนนี้มันบานปลาย เป็นสงครามการเมือง มีความแตกแยกอยู่ทุกหนแห่ง คนพม่าในหลายพื้นที่ไม่ได้ยอมรับอำนาจรัฐบาลปัจจุบัน รัฐชนกลุ่มน้อยก็ အခီပညီန့ၣ် အဲၣ်ဒိးတဲဝဲဒၣ် တၢ်ဂ့ၢ်ကဲထီၣ်သးလၢကီၢ်ပယီၤကီၢ်န့ၣ် တဒ်သိးလၢ 1990 လၢၤဘၣ်. ခီမီတဒ်သိးလၢ အဝဲဒၣ်အပူၤကွံာ်ဘၣ်မး ခီမီကဖျါလၢပှၤအိၣ်လၢကီၢ်ပယီၤသ့ၣ်တဖၣ်န့ၣ် တတူၢ်လိာ်ဝဲဒၣ်ပယီၤပဒိၣ်ဘၣ်လီၤန့ၣ် အဲၣ်ဒိးတဲဝဲဒၣ်ပယီၤသုးပဒိၣ်ဘၣ်အီၤန့ၣ် ကဲထီၣ်ဝဲတၢ်ဂ့ၢ်ကီဘျီန့ၣ် ခီမီန့ၣ် ထံကီၢ်တဘ့ၣ်န့ၣ် ကဲလၢသၢမုၢ်သၢဖးမးဒီးတဲဝဲမးနီၤ. ก็ไม่ยอมรับรัฐบาลกลาง ดังนั้นปัญหานี้จะสร้างความท้าทายอื่นๆ มาตามให้กับไทย ไม่ว่าจะเป็นปัญหาการอพยพของคนที่หนีภัยสงคราม ปัญหายาเสพติด และปัญหาการก่ออาชญากรรมข้ามชาติ การ အဝဲအဲၣ်ဒိးတဲဘၣ်ခီဖျိတၢ်ဂ့ၢ်သ့ၣ်တဖၣ်န့ၣ် ခီမီလၢပယီၤကီၢ်န့ၣ် ခီမီသုးပဒိၣ်န့ၣ် အဝဲဒၣ်ခီမီပၢဆှၢရဲၣ်ကျဲၤဝဲဒၣ်ခီမီန့ၣ် ဖီၣ်ဂၢၢ်ဃာ်ဝဲတၢ်မ့ၢ်တန့ၢ်ဘၣ်လီၤန့ၣ် ကကဲထီၣ်ဝဲတၢ်ဂ့ၢ်ကီလၢယိၤကီၢ်အဂီၢ် ဒ်သိးလၢပှၤဘၣ်ကီဘၣ်ခဲခဲနုာ်လီၤလၢယိၤကီၢ်လၢတၢ်ဒုးတၢ်ယၤဖီခိၣ်မ့ၢ်ဂ့ၤ, လၢတၢ်မူၤတၢ်ဘှီးမ့ၢ်ဂ့ၤ, လၢတၢ်ခီမီန့ၣ် ကိးဝဲဒၣ်လၢခီမီန့ၣ် တၢ်ဂ့ၢ်ကလုာ်ကလုာ်မး ဒ်သိးလၢတၢ်မၤကအီၣ်ပှၤကညီမ့ၢ်ဂ့ၤ, တၢ်ဂ့ၢ်ကလုာ်ကလုာ်မး တၢ်အၢတၢ်သီကလုာ်ကလုာ်န့ၣ် ကကဲစ့ၢ်ကီးတၢ်ဂ့ၢ်ကီလၢယိၤကီၢ်အဂီၢ်မး အဝဲတဲပၠးအံၤန့ၣ်မးနီၤ. ค้ามนุษย์เป็นต้น ตราบใดที่พม่าเป็นแบบนี้อยู่ ฉากทัศน์ที่แย่ที่สุดที่พอจะมองเห็นได้คือการแตกเป็นเสี่ยงๆ แตกเป็นเสี่ยงๆ ในที่นี้ ซึ่งหลายคนก็มีภาพนั้นไว้ในหัว ถ้ารัฐบาลพม่าไม่ประนีประนอมกับกลุ่มชาติพันธุ์และกลุ่มต่อต้าน และยังเพลี่ยงพล้ำในการสู้รบต่อไป จะทำให้รัฐบาลทหารปัจจุบันไม่มีอำนาจต่อรองอะไรเลย ถ้าไปถึงจุดนั้น จะกลาย အခီမီဒီးတဲဝဲဒၣ် ပယီၤသုးပဒိၣ်န့ၣ် အမ့ၢ်တမၤ တမ့ၢ်ဆှီလီၤသးဘၣ်, ဒီးအဝဲမ့ၢ်တဆှီလီၤသးဘၣ် ဒီးအဝဲမ့ၢ်စဲးဒီးမၤယါအံၤန့ၣ် ခါဆူညါဒီးပှၤလၢအထီဒါသ့ၣ်တဖၣ်န့ၣ် ဂံၢ်မ့ၢ်ဆူၣ်အဆူၣ်အီၤန့ၣ် ပယီၤသုးပဒိၣ်န့ၣ် ခီမီန့ၣ် အဲၣ်ဒိးတဲဝဲဒၣ်လၢ ခီမီန့ၣ် လၢကတဲသကိးဒီးပှၤလၢထီဒါသ့ၣ်တဖၣ်န့ၣ် အတၢ်စိတၢ်ကမီၤတအိၣ်လၢၤဘၣ်, အတၢ်စိတၢ်ကမီၤန့ၣ် လီၤစှၤမး, အဝဲန့ၣ် လီၤစှၤဒီးခီမီန့ၣ် အဲၣ်ဒိးတဲဝဲဒၣ်လၢ ကီၢ်ပယီၤဒီတဘ့ၣ်န့ၣ် ခီမီန့ၣ် သုးသ့ၣ်တဖၣ်ကိးဝဲဒၣ် ဖီၣ်ဂၢၢ်ဝဲဒၣ်မ့ၢ်တန့ၣ် ကဲထီၣ်ဝဲဒၣ်သဲၣ်မုၢ်သဲၣ်ဖး ခီမီလီၤမုၢ်လီၤဖးဝဲဒၣ်သ့လီၤမး. กระทบกับไทยอย่างหลีกเลี่ยงไม่ได้ ในแง่ที่ว่าอาจจะเกิดการ balkanization นะ แบบที่เกิดขึ้นในคาบสมุทรบอลข่าน ตอนต้นศตวรรษที่ 20 นะ ต้นศตวรรษที่ 20 ตอนนั้นเนี่ย အခီမီန့ၣ် တဲဝဲဒီးတဲဝဲဒၣ်ဒီး ပယီၤသုးန့ၣ် ဖီၣ်ဂၢၢ်ဝဲဒၣ်မ့ၢ်တန့ၢ်ဘၣ်လီၤ ထံကီၢ်ဝဲန့ၣ် ကသဲၣ်ဖးလီၤန့ၣ် ထံကီၢ်လၢ ခီမီကသဲၣ်ဖးလီၤ ထံကီၢ်ကအိၣ်ဖျဲၣ်ထီၣ်လၢအသီ ခီမီထံဂၤ ကၢ်သိးလၢကိး balkanization န့ၣ် ခီမီ ထံကီၢ်တဘ့ၣ်လီၤန့ၣ် သဲၣ်ဖးလီၤန့ၣ် ကဲထီၣ်ထံကီၢ်တဘျုးဘ့ၣ်ယၤန့ၣ်မး အဝဲန့ၣ်တမ့ၢ်တၢ်တခါလၢအဝဲကဘၣ်ထွဲဃုာ်ဒီးယိၤကီၢ်ယိၤပဒိၣ်ယ့ၣ်လီၤမး ဒီးတဲဝဲဒၣ် ဟ့ၣ်ဝဲအဝဲတဲဝဲယၤန့ၣ်မးနီၤ. เนี่ยมันเป็นช่วงเวลาซึ่งมีการแบ่งออกเป็นหลายๆประเทศในยุคซึ่งมีความแตกแยกย่อยสลายของยูโกสลาเวียนะฮะ balkanization แต่ว่าที่ผู้ช่วยศาสตราจารย์ ดร. พงษ์พิสุทธิ์ บุษบารัตน์ ให้สัมภาษณ์ 101 World ที่คุณพงษ์พิสุทธิ์ ที่คุณเพ็ญพิชชา มุ่งงานเขาสรุปมา ในที่นี้ก็คือ อาจารย์พงษ์พิสุทธิ์เนี่ยเขาบอกว่ามีโจทย์ที่ไทยต้องคิดอย่างน้อยสามประการ ประการแรกคือ ไทยจะรับมืออย่างไรกับประเทศเกิดใหม่ที่อยู่รอบๆ อันนี้คือถ้าพม่าแตกออกเป็นเสี่ยงๆนะฮะ အခီမီန့ၣ်လၢပှၤလၢ research ပှၤလၢသရၣ်လၢအသိၣ်လိတၢ်လၢ Chulalongkorn University န့ၣ် အဝဲတဲခီမီန့ၣ် အဒိထံကီၢ်မ့ၢ်အိၣ်ဖျဲၣ်ထီၣ်လၢအသီ ခီမီထံကီၢ်မ့ၢ်အိၣ်ဖျဲၣ်ထီၣ်အသီန့ၣ် ဒ်သိးယိၤပဒိၣ်န့ၣ် ကဘၣ်ကွၢ်ဆၢၣ်မဲာ်ဝဲဒ်လဲၣ် ကဘၣ်မၤဝဲဒ်လဲၣ်မး အဝဲတဲဝဲန့ၣ်ပၣ်တခါမးနီၤ. เรานะฮะตามยุทธศาสตร์แบบดั้งเดิมของไทย คือเราใช้บางรัฐในพม่าเนี่ยเป็นรัฐกันชน အဒိစ့အဒိ တဲဒၣ်ဒိဟ့ၣ်ဒိယိယိဖိခဲကဲန့ၣ် အဒိ ပှၤအိၣ်လၢ ခီမီန့ၣ် ပှၤအိၣ်လၢကီၢ်ပယီၤပူၤသ့ၣ်တဖၣ် ပှၤဖီၣ်စုကဝဲၤသ့ၣ်န့ၣ် ယိၤသ့ၣ်တဖၣ်န့ၣ် သူဝဲဒ်သိးလၢ ကိးဝဲဒၣ်လၢ รัฐกันชน รัฐกันชน န့ၣ် ကိးလၢၤဝဲကိးလၢ buffer zone မး buffer zone န့ၣ် ခီမီန့ၣ် ဒ်သိးထံကီၢ်ဝဲန့ၣ်န့ၣ် တၢ်ဂ့ၢ်မ့ၢ်ကဲထီၣ်သးန့ၣ် ဒ်သိးလၢပှၤ တဲဝဲဒၣ်ခီမီ ထံကီၢ်လၢအိၣ်လၢဂၤတဘ့ၣ်န့ၣ် ကသူဝဲပှၤတဒူၣ်န့ၣ်လၢ ကဒုးထီဒါဝဲဒၣ်ပှၤလၢအပှၤဂၤ အဝဲခီမီထံကီၢ်ဝဲန့ၣ် ပဒိၣ်ပှၢ်မ့ၢ်ဂ့ၤ တခါခါမ့ၢ်ကိးဝဲဒၣ် buffer zone န့ၣ် ပတဲမးလၢသူဝဲဒ်သိးတီၢ်မးနီၤ အဝဲန့ၣ် အဝဲတဲဝဲဒၣ်ယၤန့ၣ်မးနီၤ. และถ้ารัฐเหล่านี้เกิดเป็นประเทศขึ้นมา เราจะสถาปนาความสัมพันธ์กับรัฐเหล่านี้อย่างไร အခီမီန့ၣ် အဲၣ်ဒိးတဲဝဲဒၣ်ထံကီၢ်အဒိ ပှၤလၢပှၤသူဝဲဒ်သိးတီၢ် ပှၤသူဝဲဒ်သိးလၢ ခီမီန့ၣ် တၢ်ဘၢၣ်စၢၤသ့ၣ်တဖၣ်န့ၣ် အဒိမ့ၢ်ကဲထီၣ်က့ၤလၢထံကီၢ်န့ၣ် ယခီမီန့ၣ် ယိၤပဒိၣ်န့ၣ် ကဘၣ်ဟံးစုကွၢ်မဲာ်ဝဲဒ်လဲၣ် ဒီးကဘၣ်ကတီၤသးဒ်လဲၣ်မးနီၤ. อันนี้พูดถึงรัฐชาน รัฐคาชิน นะ ถ้าแยกออกเป็นตามชาติพันธุ์เลยนะฮะ ซึ่งถ้าคุณจินตนาการไปได้เรื่อยๆเนี่ยนะ มันแบ่งออกเป็นได้กี่ประเทศล่ะ นี่คือ balkanization แบ่งออกเป็นหลายๆประเทศ အဒိဟ့ၣ်ဝဲဒိယၤသိးလၢ မ့ၢ်ယၤသိးလၢ ကချ့ၣ်မ့ၢ်ဂ့ၤ ချင်းမ့ၢ်ဂ့ၤ အဒိကရံၣ်နံၤမ့ၢ်ဂ့ၤ အခီမီ အဲၣ်ဒိးတဲဝဲဒၣ်တၢ်ဂ့ၢ်ဝဲမ့ၢ်ကဲသးနီၢ်ကီၢ်န့ၣ် ခီမီကီၢ်ပယီၤန့ၣ် ကကဲထီၣ်ထံကီၢ်တဘျုးဘ့ၣ်ညါမး. แล้วก็ปกครองกันไม่ได้ทั้งนั้นเนี่ยนะฮะ ต่างคนต่างอยู่อะ ถ้าพม่าเป็นเช่นนั้นเนี่ย ผลกระทบต่อความมั่นคงเสถียรภาพในภูมิภาคนั้นจะค่อนข้างใหญ่หลวงนะฮะ အခီမီန့ၣ် ပှၤဒိပှၤသ့ၣ်တဖၣ်န့ၣ် တဒူၣ်တဒူၣ်ဒီး ပၢလီၤသးတန့ၢ်ဘၣ်, ဒီးမ့ၢ်ကဲသးဒ်န့ၣ်အဃိန့ၣ်ဒီး အဒိပၢလီၤသးမ့ၢ်တန့ၢ်ဘၣ်အဃိဒီး ကကဲဝဲတၢ်ကီတၢ်ခဲလၢလီၤမုၢ်လီၤဖး, ဒီးအဝဲဒၣ်ခီမီန့ၣ်ဒီး ကကဲထီၣ်ဝဲတၢ်ဘံၣ်တၢ်ဘၢလၢ ဘၣ်ဃးလၢခီမီဒီးတဲလၢ စီၤသံဒ့စါပၤန့ၣ် တဘျီန့ၣ် ကကဲဝဲတၢ်ဂ့ၢ်ကီ တၢ်ဘံၣ်တၢ်ဘၢ တၢ်ဂ့ၢ်ကီသ့မး ဖးဒိၣ်တခါမး. ไทยยังไม่มีจินตนาการว่าจะเกิดเป็นประเทศแยกกันขึ้นมานะฮะ ตอนเนี้ยเราจะรับมือกันอย่างไร กระบวนการที่ အခီမီန့ၣ် ခဲခဲဒီးယိၤဒီး ခီမီန့ၣ် တဲဝဲဒၣ်လၢ တၢ်ကဲသးလၢကီၢ်ပယီၤခဲခဲဒီး ပတီၢ်တုၤလၢထံကီၢ်ကအိၣ်ဖျဲၣ်ထီၣ် ခီမီန့ၣ် ကီၢ်ပယီၤန့ၣ် ကသဲၣ်ဖးလီၤ ကကဲထီၣ်ဝဲထံကီၢ်တဘ့ၣ်ဒီးတဘ့ၣ် ကကဲဝဲထံကီၢ်ဒ်သိး balkanization ဒီး ပတီၢ်တတုၤဒံးဘၣ်မး. จะไปถึงจุดที่แยกประเทศกันจริงๆในพม่าเนี่ย มันก็ต้องเกิดสงครามใหญ่พอสมควรระหว่างรัฐต่างๆ เพื่อบรรลุเป้าหมายในการปกครองตนเอง พอแต่ละรัฐแยกตัวออกมาได้ ความขัดแย้ง အခီမီန့ၣ် ကပတီၢ်ကတုၤလၢ ထံကီၢ်ကအိၣ်ဖျဲၣ်သီဝဲန့ၣ် တၢ်ဒုးတၢ်ယၤန့ၣ် ကဘၣ်ကဲထီၣ်ဖးဒိၣ်မး ခီမီလၢ ထံကီၢ်ခီမီပှၤအိၣ်လၢထံလီၢ်ကီၢ်ဝဲဒၣ်န့ၣ် ကဘၣ်ဒုးလိာ်သးလၢ ကဘၣ်ဂုာ်လိာ်သးတၢ်လီၢ်တၢ်ကျဲ ခီမီန့ၣ် မ့ၢ်ဝံၤမးဒီး ခီမီန့ၣ် ပှၤလၢအဆူတနီၤဒီး ကဆူပှၤလၢတၢ်လီၢ်ကလဲတနီၤ ကလဲတနီၤလၢအံၤကအံၤ တၢ်ဂုာ်လိာ်သးတၢ်လီၢ်တၢ်ကျဲ တၢ်ဒုးတၢ်ယၤဖးဒိၣ်မ့ၢ်ကဲထီၣ်ဝံၤမးဒီး ထဲန့ၣ်မးန့ၣ် ထံကီၢ်န့ၣ် ကသဲၣ်ဖးလီၤကသ့မး ခဲပၢၢ်ထီၣ်မး. แย้ง และการสู้รบก็น่าจะเกิดอยู่ดี สุดท้ายก็จะมีคนหนีเข้ามา อพยพเข้ามาอยู่ในไทยหรือประเทศเพื่อนบ้านอยู่ดี หรือแม้กระทั่งในอินเดีย ในจีนเพิ่มมากขึ้น အခီမီန့ၣ်ဒီး တမံၤတမံၤဝဲန့ၣ် ထံကီၢ်န့ၣ် ကအိၣ်ဖျဲၣ်ထီၣ်က့ၤ တအိၣ်ဖျဲၣ်ထီၣ်က့ၤန့ၣ် တၢ်ဒုးတၢ်ယၤကဘၣ်အိၣ်လီၤမး တၢ်ဒုးတၢ်ယၤန့ၣ်မ့ၢ်အိၣ်ဒီး ပှၤဘၣ်ကီဘၣ်ခဲဝဲ ပှၤစံၣ်တၢ်ဒုးတၢ်ယၤသ့ၣ်န့ၣ် ကဟဲဝဲဒၣ်လၢ ကဟဲကံၣ်လၢယိၤကီၢ်အိၣ် ကလဲၤကံၣ်ဆူ India အိၣ် ကလဲၤကံၣ်ဆူတရူးကီၢ်အိၣ်မး အဲၣ်ဒိးတဲဝဲန့ၣ် ကီၢ်လီၤသူကီၢ်န့ၣ်မးနီၤ ကီၢ်လီၤသူကီၢ်အိၣ်လၢယိၤကီၢ်အိၣ်မး အဲၣ်ဒိးတဲဝဲ โจทย์คือไทยเตรียมรับมือกับการหลั่งไหลเข้ามาของผู้ลี้ภัยสงครามแล้วหรือยัง เดี๋ยวผมจะกลับไปอ่านบทความนี้นะฮะ เพราะเขาสรุปบทสัมภาษณ์อาจารย์ที่สอนอยู่ที่จุฬาลงกรณ์มหาวิทยาลัยมาได้ดีทีเดียวนะครับ คนที่เขียนอีกครั้งนะฮะ ผมให้เครดิต คุณเพ็ญพิชชา มุ่งงาม ซึ่งระยะหลังผมตามผลงานเขียนของเขาเยอะ ในรอบนี้เขาไปสัมภาษณ์อาจารย์พงษ์พิสุทธิ์ บุษบารัตน์ เดี๋ยวผมจะกลับไปอ่านที่เขาเขียนต่อ แต่ประเด็นที่จะขมวดปมแล้ว အခီပညီန့ၣ် ပှၤတဂၤအံၤန့ၣ် အကွဲးလံာ်ဘၣ်ဃးလၢကီၢ်ပယီၤတၢ်ဂ့ၢ်တၢ်ကျိၤ တခါဒ်တကးဘၣ် တၢ်လၢအဂၤတၢ်ဒိၣ်န့ၣ် အဝဲပှၤဟံးတၢ်ကစီၣ်တဂၤ အဝဲဟံးလီၤဆီဆီဒၣ်တၢ်လၢ ကီၢ်ပယီၤတၢ်ဂ့ၢ်တၢ်ကျိၤတခါအံၤလၢ သရၣ်တဂၤအံၤ အခီပညီ profession မး ပမ့ၢ်တဲဒၣ်လၢ ကလီၤဝါကျိာ်ကိးလၢ profession တၢ်ကွဲးမး အဝဲသိၣ်တၢ်လၢ จุฬาลงกรณ์ University န့ၣ် အဝဲဘၣ်ဃးလၢကီၢ်ပယီၤတၢ်ဂ့ၢ်မးနီၤ แล้วก็วิเคราะห์ต่อนิดนึงก็คือว่าเอาจริงๆแล้วเนี่ยสถานการณ์ในพม่าในวันเนี้ยมันไม่ได้เป็นถึงขั้น balkanization ไง คือ balkanization เนี่ยมันแยกออกเป็นหลายๆประเทศนะฮะ จากประเทศเดียว แล้วมันมี အခီပညီန့ၣ် ပယီၤကီၢ်တၢ်အိၣ်သးခဲခဲန့ၣ် ကလဲၤတတုၤဝဲဒၣ်လၢ balkanization ပတီၢ်ဘၣ်. အဃိန့ၣ် balkanization န့ၣ် လၢအပူၤကွံာ်န့ၣ် ထံကီၢ်တဘ့ၣ်လီၤ. နာ်က့န့ၣ် ထုးဖးက့ၤသးလီၤ ကဲထီၣ်ထံကီၢ်တဘျုးဘ့ၣ်မးနီၤ. มีความพร้อมที่จะแยกออกเป็นหลายๆประเทศ ซึ่งถ้าเป็นเช่นนั้นจริงๆเนี่ยนะฮะ มันก็ยังถือว่าเป็นประโยชน์ในทางใดทางหนึ่งนะ အဒိဒီးဒၣ်ကီၢ်ပယီၤန့ၣ် အဒိမ့ၢ်သဲးဖးဒီး မ့ၢ်ကဲထီၣ်ထံကီၢ်တဘျုးဘ့ၣ်အီၤဒ်န့ၣ် မ့ၢ်ကွၢ်လၢအဂၤတမံၤန့ၣ် ကဲတၢ်ဘျုးတၢ်ဖှိၣ်တခါန့ၣ် အဲၣ်ဒိးတဲဝဲတကဲတၢ်ဘျုးတၢ်ဖှိၣ်န့ၣ် ခီပညီန့ၣ် နအိၣ်ဃုာ်လိာ်သးမ့ၢ်တသ့ဘၣ်ဒီး နအိၣ်လီၤဆီတဂၤလၢကစၢ်ကီၢ်ကစၢ်ကီၢ်န့ၣ် အဂ့ၤဒိၣ်မး အကဲဘျုးကဲဖှိၣ်လၢ မၤသံမၤဆါလိာ်သးဘၣ် အဲၣ်ဒိးတဲဝဲန့ၣ်တခါမးနီၤ. Balkanization ซึ่งเกิดขึ้นในย่านบอลข่านในอดีตเนี่ย มันเกิดขึ้นแล้วมันแยกตัวออกเป็นสี่ ห้า หรือหกประเทศได้จริงไง คือในที่สุดแล้วนะ ถ้าคุณไปดูในกรณีของเชโกสโลวาเกียเนี่ย เมื่อกี้ผมยกตัวอย่างผิดนิดนึง ผมจะไปพูดถึงยูโกสลาเวีย ยูโกสลาเวียก็เคยแยกออกเป็นหลายประเทศ แต่ว่ากรณีของเชโกสโลวาเกียเนี่ย ถ้าคุณไปดูเนี่ย အခီပညီန့ၣ် တဲဝဲ balkanization န့ၣ် ကဲသးလၢ Czechoslovakia မးနီၤ. အဝဲဒၣ် ဒီးအဝဲတဲဝဲဒၣ်ခီပညီထံကီၢ်ဝဲန့ၣ် လၢပူၤန့ၣ်တဘ့ၣ်လီၤ နာ်က့တဲဖးသးကဲတဘျုးဘ့ၣ် ဒီးအဝဲဟ့ၣ်စ့ၢ်ကီးဝဲဒိလၢ Yugoslavia မးနီၤ. အဝဲန့ၣ် အန့ၣ်ထံကီၢ်တဘ့ၣ်လီၤ နာ်က့လၢခံန့ၣ် တဲဖးသးကဲတဘျုးဘ့ၣ်မး အဝဲဟ့ၣ်ဝဲဒိယဲယဲန့ၣ်မးနီၤ. มันมีสาธารณรัฐเช็กใช่ไหมฮะ นะฮะ มันมีสโลวาเกียนะฮะ มันแยกออกมาได้ အခီပညီဟ့ၣ်ဝဲဒိယဲသိးလၢ Czechoslovakia န့ၣ် ထံကီၢ်ယဲသိးလၢ ကဲဝဲဒၣ်လၢ အခီပညီ စးကိးဝဲဒၣ် Republic of Czech မ့ၢ်ဂ့ၤ အဝဲဒၣ်ဒ်ကဲဝဲမနုၤလဲၣ် ထံကီၢ်ဘၣ်န့ၣ် ကဲယကိးမံၤတဘၣ်ဘၣ်န့ၣ် ဝဲကိးဝဲဘၣ်န့ၣ် ယကိးတဘၣ်ယသးပနီၣ်န့ၣ် แล้วก็เป็นเรื่องเป็นราว ในกรณีของยูโกสลาเวียเนี่ย ที่มันมีสภาวะที่มีความชะงักงันชั่วคราวก่อนแยกเนี่ย အဒိမ့မ့ၢ်လၢ Yugoslavia ဒီး အဝဲလီၤဆီမး Yugoslavia အီၤဒ်န့ၣ် အဝဲန့ၣ် ဒုးလိာ်သးဒုးလိာ်သးလၢခံမးဒီး ပတုာ်က့ၤတၢ်ဒုးလီၤဒီးတဲသကိးလီၤဒီး ထံကီၢ်န့ၣ်အိၣ်ဖျဲၣ်ထီၣ်မး. အခီပညီန့ၣ် မ့မ့ၢ်အဲၣ်ဒိးဟ့ၣ်ဝဲဒိလၢ Czechoslovakia န့ၣ် နၤဒုးယၤဒုးလီၤန့ၣ် ထုးဖးလိာ်သးတဘျီဃီယဲန့ၣ်မး ဝဲဒၣ်တၢ်လီၤဆီယဲန့ၣ်မး. အဝဲန့ၣ် Czechoslovakia ကိးလၢ balkanization န့ၣ် တၢ်ဒုးတၢ်ယၤကဲလၢထံလီၢ်ကီၢ်ပူၤလီၤန့ၣ် နၤဒုးယၤဒုးနၤယကးလီၤန့ၣ် ပှၤသ့ၣ်တဖၣ်န့ၣ် ထုးဖးဝဲသးလၢတၢ်ဒုးတၢ်ယၤဆၢကတီၢ်မးဒီးတဲယၤန့ၣ်. မ့မ့ၢ်လၢ Yugoslavia န့ၣ် လီၤဆီ Yugoslavia န့ၣ် နၤဒုးယၤဒုးဘၣ်ဆၣ်သနာ်က့န့ၣ် မၤန့ၢ်ဝဲတၢ်သးလီၤပလိာ် ပတုာ်ဂၤတကၠိၢ်ဖိ လၢခံလီၤထံကီၢ်ဘၣ်န့ၣ် ထုးဖးက့ၤသး ခီမီအပိၢ်စၢ်န့ၣ် အတၢ်န့ၣ်လီၤဆီတစဲးဖိယဲန့ၣ်မးနီၤ. ในยุคสมัยที่มีแม่ทัพใหญ่สโลบานัน มิลอเซวิชเนี่ย ในที่สุดเมื่อผ่านการสู้รบเนี่ย มันก็แยกออกสำเร็จนะฮะ ถึงแม้ว่าเป็นการแยกออกภายใต้การแบ็กอัพของนาโตเนี่ย ในที่สุดมันก็แยกออกสำเร็จ คือในที่สุดในวันเนี้ยมีนะฮะ โครเอเชีย มีมอนเตเนโกร เป็นประเทศซึ่งสวยงามมาก น่าไปเที่ยวมากนะครับ แล้วก็ အဒိဟ့ၣ်ဝဲဒိယဲသိးလၢ ပှၤလၢထုးဖးက့ၤသးလၢ အခီမီယဲသိးလၢ အဝဲ Yugoslavia န့ၣ် ထံကီၢ်လၢအိၣ်ဖျဲၣ်ယဲသိးလၢ Montenegro မ့ၢ်ဂ့ၤ Croatia မ့ၢ်ဂ့ၤမး ဟ့ၣ်ဝဲဒိယဲန့ၣ် ထံကဲ အခီမီထံကီၢ်သ့ၣ်တဖၣ်န့ၣ် အမ့ၢ်အိၣ်ဃုာ်ဝဲတလိၣ်ဃီလၢ Yugoslavia ပူၤန့ၣ် ကဒုးလိာ်သးကယၤလိာ်သးဒီးယုၢ်လီၤ. နခီဖျိလၢထုးဖးသးအဃိန့ၣ် ခဲအံၤန့ၣ် ကဲဝဲထံကီၢ်တဘ့ၣ်လၢအမုာ်ကုာ် ခီမီယဲသိး Croatia မ့ၢ်ဂ့ၤ Montenegro မ့ၢ်ဂ့ၤ ကဲထံကီၢ်လၢ ပတဲလၢအမုာ်ခုၣ်လီၤန့ၣ် အလဲၤထီၣ်လဲၤထီမး ဝဲဒၣ်တဲဝဲန့ၣ်မးနီၤ. คือมีเซอร์เบีย คือ แต่พม่าเนี่ย ไม่ได้มีศักยภาพที่จะแยกออกมาเป็นหลายๆประเทศได้สำเร็จด้วยซ้ำไง เพราะแต่ละกลุ่มอะ แต่ละกลุ่มชาติพันธุ์ซึ่งมีกลุ่มติดอาวุธเนี่ย เขาไม่ได้มีศักยภาพทางเศรษฐกิจที่จะเป็นประเทศหนึ่งประเทศด้วยซ้ำไง အဃိန့ၣ် အဝဲတဲဒၣ်လၢကီၢ်ပယီၤကီၢ်ဟီဒ်န့ၣ် ပှၤလၢဂဲၤဆၢထၢၣ်ဒီးပၢၢ်ဆၢတၢ် အဝဲအထီဘိန့ၣ် အဝဲမ့ၢ်သူတၢ်ကတိၤယိၤကျိာ်န့ၣ် မ့ၢ် သူဝဲဒၣ် ชาติพันธุ์ ชาติพันธุ์ န့ၣ် အတကဲဝဲဒၣ်ပယီၤကလုာ်ဘၣ်မး ဒီးကလုာ်လၢအဂဲၤထၢၣ်ပၢၢ်ဆၢတၢ်န့ၣ် ဒ်သိးပှၤကညီမ့ၢ်ဂ့ၤ, ဒ်သိးကချ့ၣ်မ့ၢ်ဂ့ၤ, ကယၤမ့ၢ်ဂ့ၤ, ရှမ်းမ့ၢ်ဂ့ၤ, ပှၤလၢတၢ်ဂၤန့ၣ် တဲဝဲဒၣ်ခီမီန့ၣ် အကံၢ်စီ အကံၢ်စီ ပတဲလဲၣ် အကံၢ်စီ တထီၣ်ဘးဘၣ်လၢ အကံၢ်စီမ့ၢ်ဂ့ၤလၢ ကိးလၢ တကိးလၢ capacity န့ၣ် ခီမီန့ၣ် တၢ်လၢတၢ်ပှဲၤတအိၣ်ဒီးလၢကသူၣ်ထီၣ်ပတီၢ်လၢထံကီၢ်တဘ့ၣ်ဘၣ် မ့ၢ်လဲၣ် ခီမီဒီး လီၤဆီဒၣ်တၢ်လၢမုၢ်ကျိၤဝဲၤကွာ်တပၤဒၣ်လဲာ်န့ၣ် တအိၣ်ဘၣ်မး လၢ အကသူၣ်ထီၣ်ထံကီၢ်ဒီးအမူကသ့ခီန့ၣ် ဖးကီညါမး ခီမီ အဝဲဒၣ်န့ၣ် အဝဲတဲဝဲယါန့ၣ်မးနီၤ คือเอาจริงๆ ถ้าเป็นแบบย่านบอลเคิลในอดีต แล้วจบลงอย่างที่มันจบลงในวันนี้ มันจะเป็นการแยกแบ่งออกเป็นสี่ ห้า หก เจ็ด ประเทศ แล้วเสร็จแล้วเนี่ยสามารถมี nation states ขึ้นมาหลายๆ nation state ได้ เพราะฉะนั้นตัวอย่างของยูโกสลาเวีย หรือตัวอย่างของสหรัฐเช็กเนี่ยนะฮะ ซึ่งมาจากเชโกสโลวาเกีย และในปัจจุบันมีทั้งสโลวาเกีย มีทั้งสหรัฐเช็ก หรือตัวอย่างของยูโกสลาเวีย ซึ่งแยกออกมาเป็นมอนเตเนโกร โครเอเชีย ตัวอย่างนั้นมันดีเกินไปสำหรับพม่า အခီမီဒီးတဲဝဲဒၣ် ဟ့ၣ်ဝဲဒိယါသိးလၢ Republic of Czech မ့ၢ်ဂ့ၤ Yugoslavia မ့ၢ်န့ၣ် နမ့ၢ်ဟ့ၣ်ပၠးဒိတဲာ်သ့ၣ်တဖၣ်န့ၣ် လၢပယီၤကီၢ်အဂီၢ်ဒီး အခီမီန့ၣ် အတတုၤတဝၢ်ဘၣ်မး ပတီၢ်လံန့ၣ် အဲၣ်ဒိးတဲဝဲဒၣ် ခီမီန့ၣ် အဲၣ်ဒိးတဲလၢယိၤကဲဝဲဒၣ် ဒ်ကပၤန့ၣ် ခီမီန့ၣ် တတုၤတဝၢ်ဘၣ် ခီမီန့ၣ် အပတီၢ်တတုၤတဝၢ်ဘၣ်မး အဲၣ်ဒိးတဲယါန့ၣ်မးနီၤ ด้วยซ้ำไป เพราะว่ากลุ่มชาติพันธุ์แต่ละกลุ่มเนี่ย ถ้าให้ปกครองผืนแผ่นดินของตนเองเนี่ย ต่อให้ปกครองได้เนี่ย ศักยภาพในการอยู่รอดจริงๆ เนี่ย ในโลกใบนี้ของเราเนี่ยนะ แล้วโดยที่พึ่งพาการบริหารเศรษฐกิจของตนเองเฉยๆ เนี่ย ศักยภาพระดับนั้นแบบที่ในย่านบอลเคิลมีเนี่ย เผลอๆ ในพม่าเนี่ยนะฮะ ไม่มีศักยภาพที่ทำระดับนั้น အခီမီဒီးတဲဝဲဒၣ်ပှၤသ့ၣ်တဖၣ်န့ၣ် ပှၤအိၣ်လၢကီၢ်ပယီၤသ့ၣ်တဖၣ်န့ၣ် မ့ၢ်သူၣ်ထီၣ်ကစၢ်ထံကစၢ်ကီၢ်ဒီး ခွဲးထုးဖးသး ခွဲးထုးဖးသး ကညီကီၢ် ကဆ့ကီၢ်မ့ၢ်ဂီၢ်န့ၣ် အဲၣ်ဒိးတဲဒၣ်လၢ တၢ်အိၣ်သးခဲခဲအံၤန့ၣ် လၢကမူဝဲကသ့အဂီၢ် လၢကပၢတၢ်ပြးတၢ်အဂီၢ်န့ၣ် တန့ၢ်ဘၣ်မး ပတီၢ်တထီၣ်ဘးဘၣ်မး တဲဝဲဒၣ် ပတီၢ်တထီၣ်ဘးဒ်သိးလၢ balkanization အဝဲကဲထီၣ်သးဒံးဘၣ်မး และเสร็จแล้วในขณะเดียวกันพอเป็นประเทศเดียวกันอยู่แบบเนี้ย การแย่งชิงอำนาจทางการปกครองเนี่ย การที่รัฐบาลทหารพม่าเนี่ย เอาชนะฝ่าย NUG และกลุ่มชาติพันธุ์รวมกันไม่ได้ เสร็จแล้วยิ่งไปกว่านั้น ฝ่าย NUG และกลุ่มชาติพันธุ์ก็เอาชนะรัฐบาลทหารพม่าไม่ได้เช่นเดียวกันเนี่ย ภาวะคาราคาซังเช่นเนี้ยมันสะท้อนความด้อยประสิทธิภาพ အခီမီန့ၣ်တဲဝဲဒၣ်ဒီး ခီမီန့ၣ် မ့ၢ်ကွၢ်ကဒါလၢပှၤတပၤလၢယသးလၢ NUG ဒီး SAC ဒီး ဒုးလိာ်သးဒီးတနၢၤနီတဂၤဘၣ်. ခီမီန့ၣ် နဒုးဝဲတဂၤတနၢၤဘၣ် ဝဲဒုးဝဲတဂၤ ဝဲဒီးတနၢၤဘၣ် ဝဲလဲၤဝဲကကါအံၤလီၤ အဲၣ်ဒိးတဲဝဲဒၣ် အဝဲန့ၣ်ကဲထီၣ်ဝဲတၢ်ဂ့ၢ်ကီ တဲဝဲဒၣ်လၢ ခီမီတၢ်ကီတၢ်ခဲမးနီၤ ของทั้งสองฝ่าย ขาดซึ่งแห่งการผูกขาดการใช้กำลัง พูดง่ายคือว่าฝ่ายต่อต้านชนะไม่ได้ ฝ่ายรัฐบาลก็ชนะไม่ได้ กลุ่มชาติพันธุ์แต่ละกลุ่ม แต่ละกลุ่ม แต่ละเขตเนี่ย ปกครองตนเองถึง အဲၣ်ဒိးတဲဝဲဒၣ် ခီမီန့ၣ် လၢ SAC တပၤဒီးတနၢၤဘၣ် လၢ NUG ပၤဒီးတနၢၤဘၣ် ဒုးလိာ်သး လၢပှၤလၢ ဖီၣ်တၢ်ပှၤလၢပၢၢ်ဆၢတၢ်ဒ်သိးပှၤကညီမ့ၢ်ဂ့ၤ ကလုာ်လၢ ကလုာ်ဒ်သိးမ့ၢ်ပှၤကညီမ့ၢ်ဂ့ၤ ကဆ့ကယါမ့ၢ်ဂ့ၤဒီး လၢကသူၣ်ထီၣ်ကစၢ်ထံကစၢ်ကီၢ်ဒီး ခီမီန့ၣ် အပတီၢ်တထီၣ်ဘၣ် အကံၢ်စီဒီးတအိၣ်ဘၣ်မး တဲဝဲဒၣ် ถึงเวลาก็อาจจะไม่เวิร์ก พม่าในทุกวันนี้ไม่เวิร์ก ไม่ว่าจะเป็นสูตรไหนฮะ และนั่นคือปัญหาที่แท้จริงฮะ အခီမီဒီး ကီၢ်ပယီၤလၢတၢ်ကဲထီၣ်သးခဲခဲန့ၣ် နကတဲဝဲလၢတခါဂ့ၤ အဒိနကမၤ federal ဂ့ၤ နကမၤ democracy ဂ့ၤ နကမၤလၢ independent ဂ့ၤ တခါခါန့ၣ် အတန့ၢ်နီတခါဘၣ် တဲဝဲဒၣ် အ့ၣ်လိာ်သးယါအံၤလီၤမး ဒီးတဲဝဲဒၣ် ခီမီန့ၣ် တဒူၣ်တဒူၣ်န့ၣ် အ quality မ့ၢ်ဂ့ၤလၢ ပတဲမး တဒူၣ်တဒူၣ်န့ၣ် အကံၢ်စီတထီၣ်ဘးနီတဘးဘၣ် ဒီးတဲဝဲဒၣ် นอกเหนือไปจากนั้นประเทศเพื่อนบ้านอย่างไทยเนี่ยมีศักยภาพในการรับผู้ลี้ภัยนะฮะ ไม่ใช่ไม่มี แล้วพลเมืองชาวพม่ามาอยู่ในประเทศไทยได้อย่างยั่งยืนและเป็นส่วนร่วมในฐานแรงงานทางเศรษฐกิจที่ดีเยี่ยม แต่ไทยก็ไม่ได้มีความโอบอ้อมอารีซึ่งจะช่วยเหลือขนาดนั้น เพราะฉะนั้นสถานการณ์ အခီမီန့ၣ် အဲၣ်ဒိးတဲဝဲဒၣ်လၢယိၤကီၢ်န့ၣ် အိၣ်ဝဲဒၣ်ဒီး အကံၢ်စီလၢကဟံးဝဲဒၣ်ပှၤဘၣ်ကီဘၣ်ခဲ လၢယိၤကီၢ်သ့ၣ်တဖၣ်ဒီး သးထံၣ်အဝဲထံၣ်စ့ၢ်ကီးလၢ ပှၤဘၣ်ကီဘၣ်ခဲလၢအအိၣ်လၢပယီၤကီၢ်ဒီး ဟဲနုာ်လီၤဝဲဒၣ်လၢဆူယိၤကီၢ်သ့ၣ်တဖၣ်န့ၣ် ဒီးကဲဝဲဒၣ်ပှၤမၤတၢ်ဖိလၢအဂ့ၤ ဒီးကဲဘျုးကဲဖှိၣ်လၢယိၤ အဝဲဒၣ်ခီမီန့ၣ် ယိၤကီၢ်အမုၢ်ကျိၤဝဲၤကွာ်အဂီၢ်မး ဘၣ်ဆၣ်သနာ်က့န့ၣ် သးကထံၣ်ဝဲဒၣ်လၢ ယိၤပဒိၣ်နၤန့ၣ် ကတူၢ်လိာ်ပှၤသ့ၣ်တဖၣ်န့ၣ် ခီ ခီမီပှၤစံၣ်တၢ်ဒုးတၢ်ယၤဘၣ်ကီဘၣ်ခဲန့ၣ် ကတူၢ်လိာ်ဒ်သိး ပတဲလၢ ပတဲမးလၢထံဖိကီၢ်ဖိမ့ၢ်တခါလၢ ကတူၢ်လိာ်ဝဲဒၣ်ယၤန့ၣ် တအိၣ်ယံၤဘၣ်မး การในพม่าและสถานการณ์ระหว่างพม่ากับประเทศเพื่อนบ้าน มันเป็น standstill ฮะ มันคือยืนนิ่งอยู่กับที่ အခီမ့ၢ်ဒီးတဲတၢ်ဂ့ၢ်ကီလၢကဲထီၣ်လၢကီၢ်ပယီၤသ့ၣ်တဖၣ်ဒီး ကိးဝဲလၢ standstill န့ၣ် အိၣ်ဂၢၢ်တပၢၢ်ယဲန့ၣ်လီၤ. ခီမီန့ၣ် ဒုးလိာ်သးယၤလိာ်သးနာ်က့န့ၣ် အတလဲၤတက့ၤနီတလၢၤဘၣ် အအိၣ်ကၢ်န့ၣ်လီၤမး และคุณฟังคำพูดผมไว้เลย ผมไม่ผิด ผมเดาไว้ล่วงหน้าเลย มันจะเป็นอย่างนี้ไปอีก 10 ปี ဒီးအဝဲလၢအကစၢ်ဒၣ်ဝဲန့ၣ် အဝဲနာ်က့န့ၣ် အဝဲဒၣ်တဲဆိဘၣ်ယဲ predict မး တယာ်တဲဝဲဒၣ်န့ၣ် တၢ်ဂ့ၢ်ကီလၢအအိၣ်လၢပယီၤကီၢ်ခဲကဲသးန့ၣ် ကလဲၤသးယဲနံၣ်လၢဆံဒံးမး တဲဝဲဒၣ် มันจะเป็นอย่างนี้ไปอีก 10 ปี รบหยุด รบหยุด အဲၣ်ဒိးတဲဝဲဒၣ်ဒုးလိာ်သးဝံၤ ပတုာ်ခး ခးပတုာ် ခးပတုာ်ယၤန့ၣ်ဝဲတဲဝဲ ไม่มี balkanization တဲဒၣ် balkanization လၢကလီၤမုၢ်လီၤဖးလၢကသူၣ်ထီၣ်ထံကီၢ်ဒီးတအိၣ်ယံၤဘၣ် ไม่มีด้วยที่พลเมืองชาวพม่าจะมีโอกาสเข้ามาลี้ภัยเยอะแยะมากมาย แล้วมาเป็นฐานของเศรษฐกิจไทยดีๆ อย่างที่ควรจะเป็น အခီမီန့ၣ် ဒုးလိာ်သးခးစံၣ်ခးစံၣ်ယၤလီၤ လၢတၢ်ဒုးတၢ်ယၤကကဲထီၣ်ဒိၣ်ဒိၣ်မုၢ်မုၢ်ပတီၢ်တုၤဒၣ်လီၤလၢ ပှၤအိၣ်လၢပယီၤကီၢ်သ့ၣ်တဖၣ်တသ့လၢၤဘၣ် ဒီဒူၣ်ဒီထၢလၢကကွဲၢ်သ့ၣ်တဖၣ်ကဒုးလီၤလၢ ကဟဲဘၣ်စံၣ် ကဟဲစံၣ်ဃီၤလၢယိၤကီၢ်န့ၣ် အတအိၣ်ဘၣ်မး တဲဝဲဒၣ် มีพลเมืองใหม่ที่มีประสิทธิภาพ เผลอๆ มากไปกว่าพลเมืองชาวไทยด้วย ทั้งหมดนั้นจะไม่เกิดขึ้น มันจะเป็น standstill มันจะเป็นแบบเนี้ยแหละ အခီမီန့ၣ် တဲဝဲဒၣ်လၢ တၢ်ဂ့ၢ်ကီလၢကဲထီၣ်သးလၢကီၢ်ပယီၤန့ၣ် ကအိၣ်ဝဲဒၣ် standstill လီၤ ကအိၣ်ဒၣ်ယဲဒီဘျုးဒီဖျၢၣ်လီၤ အဲၣ်ဒိးတဲဝဲဒၣ် တလဲၤတက့ၤနီတလၢၤဘၣ် ไปเรื่อยๆ เป็น အခီပညီန့ၣ် ယအဲၣ်ဒိးတဲယၤအံၤန့ၣ် ပှၤတဂၤအံၤန့ၣ် အဝဲဒၣ်လၢ analysis အဖီခိၣ်န့ၣ် ယကတဲက့ၤတစဲးလၢ အဝဲတဲဝဲဒၣ်လၢပယီၤခီမီန့ၣ် ပှၤအိၣ်လၢ ကီၢ်ပယီၤပူၤ ပှၤလၢအဖီၣ် ပှၤလၢအပၢၢ်ဆၢတၢ်ဒ်သိး ပှၤကညီမ့ၢ်ကလုာ်ဒ်လဲၣ်ဂၤဒ်န့ၣ် အကဲထီၣ် balkanization တသ့ဘၣ်န့ၣ် တၢ်ဝဲန့ၣ် ယဲတဂၤလၢယတၢ်ထံၣ်န့ၣ် ယတီၢ်လီၤလီၤ. မ့ၢ်ဝဲလၢပှၤလၢအပၢၢ်ဆၢတၢ်ခဲသ့ၣ်တဖၣ်န့ၣ် တကတီၤသးလၢကသူၣ်ထီၣ်ထံကီၢ်နီတဂၤဘၣ်. အါတက့ၢ်အိၣ်ဆၢထီၣ်လၢ federal လီၤ. အဃိန့ၣ်ဒီး တၢ်လၢတၢ်အိၣ်ဆၢထီၣ်လၢ federal ဒီး တၢ်သူၣ်ထီၣ်ထံကီၢ်ထံသဘျ့ကီၢ်သဘျ့န့ၣ် လီၤဆီလိာ်သး. အဃိန့ၣ် ပှၤသ့ၣ်တဖၣ်မ့ၢ်အဲၣ်ဒိးသူၣ်ထီၣ်ထံကီၢ် အမ့ၢ်ကတီၤသးလၢကသူၣ်ထီၣ်ကစၢ်ထံကစၢ်ကီၢ်န့ၣ် ယဆိကမိၣ်န့ၣ် တၢ်ခွဲးတၢ်ယာ်အိၣ်မးနီၤ. နာ်က့ခီဖျိလၢသုသ့ၣ်အိၣ်ဝဲဒၣ်လၢ federal ဒီးဆိကမိၣ်ဝဲဒၣ် federal အဃိန့ၣ် တၢ်ကတီၤသးလၢထံသဘျ့ကီၢ်သဘျ့တအိၣ်ဘၣ်အဃိန့ၣ်ဒီး တၢ်ဒုးတၢ်ယၤကဲဘၣ်ဆၣ်သနာ်က့န့ၣ် လၢအကလဲၤဝဲဒၣ်လၢ balkanization န့ၣ် အဝဲန့ၣ်ကဲသးတသ့ဘၣ် တၢ်ခါန့ၣ်ယတူၢ်လိာ်လီၤ. မ့ၢ်ဝဲလဲၣ် ယကကွၢ်ခဲခဲန့ၣ် လၢလီၤစဲးခါ ပမ့ၢ်တဲတၢ်ကတိၤလၢလၢာ်န့ၣ် တၢ်အိၣ်သးခဲခဲန့ၣ် ပှၤလၢအသူၣ်ထီၣ်ထံကီၢ်ကသ့ အပတီၢ်ဒၣ်လၢပၢတၢ်ပြးတၢ်ကသ့အဂီၢ်န့ၣ် အိၣ်ဒၣ်ဝးတဒူၣ်လီၤ. ပှၤလၢအဂၤန့ၣ် တအိၣ်နီတဒူၣ်ဘၣ် မ့ၢ်တဲတၢ်ကတိၤလၢလၢာ်န့ၣ် အဝဲန့ၣ် ဝးတဒူၣ်န့ၣ် ပတဲမးလၢပှၤမ့ၢ်ဟ့ၣ်လီၤထံကီၢ်ခါအံၤန့ၣ် အဘၣ်ပၢတၢ်ပြးတၢ်သ့ကစၢ်ကဝီၤဒၣ်ဝဲ ဖဲအဒိဒ်သိးပှၤကညီမ့ၢ်ဂ့ၤ ပှၤကညီမ့ၢ်ဂ့ၤ ကရံၣ်နံၤမ့ၢ်ဂ့ၤ ကချ့ၣ်မ့ၢ်ဂ့ၤ ကယါမ့ၢ်ဂ့ၤ ဒ်သိးလၢရခၢၣ်မ့ၢ်ဂ့ၤန့ၣ် ပတီၢ်အိၣ်လၢ ကပၢတၢ်ပြးတၢ် ကပၢတၢ်ပြးတၢ်ဒ်သိးထံကီၢ်တဘ့ၣ်ပတီၢ်န့ၣ် တအိၣ်ဘၣ်မး တၢ်ဝဲန့ၣ်မ့ၢ်တၢ်လီၤတိၢ်လီၤကးတခါ အဝဲန့ၣ်အဃိန့ၣ် အဝဲတဲဒၣ်လၢ balkanization န့ၣ် ကဲသးတသ့ဘၣ်န့ၣ် လၢတၢ်ဂ့ၢ်ဝဲလီၤ. ဖဲဒၣ်ဒိယိဝဲဒၣ်ပှၤကညီန့ၣ် အပဒိၣ်မးတအိၣ်ဘၣ်အဃိန့ၣ် အကကဲ အဝဲန့ၣ်ကသူၣ်ထီၣ်သးလၢထံကီၢ်တဘ့ၣ်အဂီၢ် နကပၢတၢ်ပြးသးထံကီၢ်တဘ့ၣ်အဂီၢ်န့ၣ် ဒ်န့ၣ် အကဲသးတသ့ဘၣ်မး အဃိန့ၣ် အတဲစ့ၢ်ကီးဝဲလၢ ကသူၣ်ထီၣ်သးလၢထံကီၢ် ထံကီၢ်ခဲကဲထီၣ်အဂီၢ်န့ၣ် အဝဲန့ၣ် တၢ်ဒုးတၢ်ယၤဖးဒိၣ်န့ၣ် ကဘၣ်အိၣ်မး အခီမီန့ၣ် တၢ်ဒုးတၢ်ယၤလၢအကဲသးခဲခဲန့ၣ် အိၣ်ဒၣ်တၢ်ဒုးတၢ်ယၤ ခးစံၣ်ခးစံၣ်လီၤမး အဝဲတဲဝဲဒၣ်န့ၣ် အဝဲန့ၣ် တၢ်ဝဲန့ၣ်ယတူၢ်လိာ် တၢ်လၢနမ့ၢ်မၤဝဲဒၣ်ထံသဘျ့ကီၢ်သဘျ့န့ၣ် အဝဲန့ၣ် နဘၣ်အိၣ်ဒီးသုးမုၢ်သံၣ်ဘိ နဘၣ်ကတီၤသး နကဘၣ်အိၣ်ဒီးပဒိၣ်ပပှၢ် နကဘၣ်ကတီၤသးလၢတၢ်ပၢတၢ်ပြး ဒီးအဝဲန့ၣ် နကဘၣ်မၤဝဲဒၣ်ကိးဝဲဒၣ် Declaration of Independence နကဘၣ်ဘူၣ်ဘၣ်ရၤလၢတၢ်သဘျ့န့ၣ် ဖဲန့ၣ်ဆၢကတီၢ်န့ၣ် တၢ်ဒုးတၢ်ယၤကအိၣ်လၢကိၢ်လီၤ. ဒီးတၢ်ဒုးတၢ်ယၤဝဲန့ၣ် မ့ၢ်တလၢဝံၤမးလီၤ အဝဲန့ၣ်လၢခံန့ၣ် အကဟဲက့ၤဆီဆီ အဝဲန့ၣ် ပှၤတဂၤတဲဒၣ်န့ၣ် ယတူၢ်လိာ်လီၤမး ယဆိကမိၣ်န့ၣ် အဝဲဒၣ်တစိၢ်ဘၣ်မး